ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါကၠိၤလဲၤထီၣ်ကဒီး 11 သီ 7 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါဆူနသု ကဒီးလၢတၢ်ကစီၣ်ဖိအသီကဒီးတယုၢ်နီၤ. တၢ်ကစီၣ်ဖိလၢအမ့ၢ်ဝဲနီၤ သုးက့လွံၢ် မီၤတီဟီၣ်ကဝီၤ တၢ်ဒုးတၢ်ယၤ သုးဂ့ၢ်ဝီဆၢကတီၢ် ပျဲၢ်ခိပြးခိၣ်လါ ထုးထီၣ်ဝဲတၢ်ဘျၢယဲၢ်ထံၣ်လၢ ကမျၢၢ်ဖိကဘၣ်လူၤပိာ်ထွဲဝဲအဂ့ၢ်အတၢ်ကစီၣ်ဖိန့ၣ်လီၤ. လါယူၤလံ 11 သီ 7 လါ 2026, KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် တနီသရံၣ်ကီၢ်ဆၣ် မီၤတီဟီၣ်ကဝီၤအပူၤ သုးဂ့ၢ်ဝီတၢ်ဟူးတၢ်ဂဲၤအဆၢကတီၢ် ကမျၢၢ်လီၢ်ကဝီၤဖိတဖၣ် ကလူၤပိာ်မၤထွဲဝဲ တၢ်နဲၣ်လီၤယဲၢ်ထံၣ်လၢအဂ့ၢ် ပျဲၢ်ခိပြးခိၣ်လါ ထုးထီၣ်ပာ်ဖျါဝဲ ဒၣ်ဖဲမဟါလါယူၤလံ 10 သီနံၤန့ၣ် သ့ၣ်ညါဘၣ်န့ၣ်လီၤ. တနီသရံၣ်မီၤတီ ကီၢ်ဆၢဟီၣ်ကဝီၤအပူၤ တကီၢ်ခါခဲအံၤ တၢ်ပၢၢ်ဆၢသုးပာ်ဖှိၣ် ကစးထီၣ်ကဒီးဝဲ တၢ်ဒုးတၢ်ယၤသုးဂ့ၢ်ဝီတၢ်ဟူးတၢ်ဂဲၤအဃိ လၢကမျၢၢ်လီၢ်ကဝီၤဖိတဖၣ် တၢ်ဘံၣ်တၢ်ဘၢအဂီၢ် ကဘၣ်လူၤပိာ်ထွဲဝဲဒၣ်တၢ်နဲၣ်လီၤယဲၢ်ထံၣ်အံၤအဂ့ၢ်န့ၣ် ပျဲၢ်ခိပြးခိၣ်လါ ထုးထီၣ်ဘိးဘၣ်ရၤလီၤဒီးပာ်ဖျါဝဲဒၣ်န့ၣ်လီၤ. တၢ်နဲၣ်လီၤသ့ၣ်တဖၣ်အံၤမ့ၢ်ဝဲ တၢတထံၣ်နီၤ စးထီၣ်လၢ မီၤတီနုာ်လီၤလၢ နကသးတြဲၤ တုၤလၢ နီၣ်ဂံၢ် 9 သဝီပူၤ သိလ့ၣ်တၢ်ဝံစိာ်တီဆှၢတဖၣ် တဘၣ်လ့ၣ်လိၤလ့ၣ်ထီၣ်ဝဲဘၣ်ဒီး ကမျၢၢ်တဖၣ် ကဘၣ်သူဝဲ ဟံၣ်သိလ့ၣ်လၢအဆံး သိလ့ၣ်ယီၢ်စဲးကဲးအဂ့ၢ်, ခံနီၤ စးထီၣ်လၢ ထိခးကျဲဆံး ကျဲစဲးဖးဒီး တုၤလၢနီၣ်ဂံၢ် 9 သဝီကျဲအပူၤန့ၣ် လ့ၤတက့ၤ တၢ်တဘၣ်ဟးထီၣ်က့ၤလီၤဝဲဘၣ်. တၢ်လီၢ်အံၤမ့ၢ်ဝဲတၢ်ပာ်ပနီၣ်လီၢ်အဂ့ၢ်, သၢ တၢ်ပာ်ပနီၣ်ဟီၣ်ကဝီၤတဖၣ်အပူၤ တၢ်မ့ၢ်ဟးထီၣ်က့ၤလီၤဝဲန့ၣ် ကမၣ်လိာ်သးဒီးသုးဂ့ၢ်ဝီတၢ်ပညိၣ်ခးလီၢ်ဒီး တၢ်ဘၣ်ဒိဘၣ်ထံးကဲထီၣ်ဝဲသ့ၣ်အဃိ တၢ်ကဘၣ်ပလီၢ်သးဒီးဒိကနၣ်လူၤပိာ်ထွဲမၤဝဲအဂ့ၢ်, လွံၢ် ပှၤလၢအဟ့ၣ်သုးကရူၢ်တၢ်ကစီၣ် ဟံးန့ၢ်ဝဲပယီၤသုးတၢ်ကစီၣ်ဒီးဆီၣ်ထွဲမၤစၢၤပယီၤသုးသ့ၣ်တဖၣ်အံၤ တၢ်ကသမံသမိးဒီးဟံးန့ၢ်ဝဲအရ့အဃိ ကမျၢၢ်လီၢ်ကဝီၤဖိတဖၣ် ကဘၣ်အိၣ်ပျီပျီဆှဲဆှဲဒီးသုးကရူၢ်တဘၣ်မၤထွဲဝဲအသးဘၣ်အဂ့ၢ်, ယဲၢ် သုးဂ့ၢ်ဝီတၢ်ဟူးတၢ်ဂဲၤအတီၢ်ပူၤ တၢ်ပညိၣ်ဝဲအဒိၣ်ကတၢၢ် တၢ်ကမၤဝဲတၢ်သမံသမိးဘၣ်ဃးတၢ်ဝံစိာ်တီဆှၢ ဆူကဝဲၤပီးလီလၢအဘၣ်ထွဲဒီး သုးကရူၢ်တဖၣ်အသိလ့ၣ်အဃိ တၢ်တဘၣ်စိာ်ခီဆှၢဝဲဆူကဝဲၤပီးလီတဖၣ်ဘၣ်အဂ့ၢ် ပာ်ဖျါထီၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ တၢ်နဲၣ်လီၤသ့ၣ်တဖၣ်အံၤ တၢ်ကဖီၣ်ဝဲဒီး ကဟ့ၣ်ဝဲတၢ်ကမၣ်လၢဒိၣ်ဒိၣ်မုၢ်မုၢ်အိၣ်ဝဲဒၣ်သ့အဃိ ကမျၢၢ်လီၢ်ကဝီၤဖိတဖၣ် ကဘၣ်လူၤပိာ်ထွဲမၤဝဲ တၢ်တြီတံၢ်ပာ်ပနီၣ်တဖၣ်အံၤ လီၤတံၢ်လီၤဆဲးအဂ့ၢ်န့ၣ် ဆီၣ်တခူပာ်ဖျါစ့ၢ်ကီးဝဲဒၣ်န့ၣ်လီၤ. သုးကရူၢ်အံၤ စးထီၣ်ဖဲ 2026 နံၣ် လါအ့ဖြ့ၣ်အပူၤ အဒုးယၤသုးကလၢၤခံဖျၢၣ်လၢ သုးရ့ၣ်ပၣ်ဃုာ်ဝဲ 11 သုးရ့ၣ်သ့ၣ်တဖၣ်အံၤ နုာ်လီၤမၤဝဲဟီၣ်ခိၣ်မဲာ်ဖံးခိၣ်တၢ်ဟူးတၢ်ဂဲၤဒီး မၤဝဲကဘီယူၤ တၢ်ထီၣ်ဒုးတ့ၢ်လီၤမ့ၣ်ပိၢ် တၢ်ခးလီၤ ကျိဖးဒိၣ်တြိ တၢ်ထီၣ်ဒုးသ့ၣ်တဖၣ်အံၤ စးထီၣ်လၢ တဲဖၠူသဝီတုၤလၢ မီၤတီဝ့ၢ်ကျဲမုၢ်ဒီး တကျိၤအပူၤ အိၣ်ဝဲအဃိ ကမျၢၢ်တၢ်ဘၣ်ဒိဘၣ်ထံးအါထီၣ်ဝဲအဖီခိၣ် တၢ်ပၢၢ်ဆၢကရူၢ်တဖၣ် ဂုၤက့ၤအလီၢ်ခံလၢ မီၤတီဝ့ၢ်ဒီး ထိခးမီၤတီကျဲမုၢ်ဖးဒိၣ်အပူၤ ဖဲလါမ့ၤ 16 သီအနံၤအဂ့ၢ် ပျဲၢ်ခိပြၢခိၣ်လၢ်ပာ်ဖျါဝဲဒၣ်န့ၣ်လီၤ. တကတီၢ်ဃီလၢကဒိၣ်စိက့ၤဝဲ တနီသရံၣ်ကီၢ်ဆၣ် မီၤတီကီၢ်ဆၢ ဟီၣ်ကဝီၤသိလ့ၣ်ကျဲအဂီၢ် အပူၤကွံာ် မၤဝဲသုးကျိၤတၢ်ဟူးတၢ်ဂဲၤအဃိ 2024 နံၣ် လါဒံၣ်စ့ဘၢၣ်အပူၤ တၢ်ဒုးကဲထီၣ်ဝဲဒီး တၢ်ပၢၢ်ဆၢသုးပာ်ဖှိၣ်အကရူၢ်ကရၢတဖၣ်ဒီး တၢ်ဒုးလိာ်သးအံၤ ယံာ်ဝဲလၢတနံၣ်ဒီးလွံၢ်လါဃၣ်ဃၣ်အဂ့ၢ် သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ထီၣ်ဒုးအကတီၢ်ပူၤ တၢ်ပၢၢ်ဆၢသုးကရူၢ်တဖၣ်ခိးတြီဝဲသုးကရူၢ်န့ၢ်ဝဲတကးဘၣ် ထီၣ်မၤန့ၢ်ဝဲသုးကရူၢ်တၢ်လီၢ်လၢအိၣ်ဖဲမီၤတီဝ့ၢ်တဖၣ်ဒီး ထီဃာ်ဝဲတုၤလၢ 6 လါအိၣ်ဝဲ ဒီးသုးကရူၢ်တကပၤသံအဂၤ 500 ဘျဲၣ် ဘၣ်ဒိဘၣ်ထံးအိၣ်ဝဲ 1000 ဘျဲၣ်အသိး, ဖီၣ်မူန့ၢ်ဒံးဝဲပယီၤသုးလၢတၢ်ဒုးအပူၤ 53 ဂၤအမဲာ်ညါ, ပယီၤသုးအပှၤလၢနုာ်လီၤအိၣ်လၢ နုာ်လီၤအိၣ်ကဒုလၢတၢ်ပၢၢ်ဆၢသုးပာ်ဖှိၣ်ကရူၢ်ပူၤ အိၣ်ဝဲ 46 ဂၤအဂ့ၢ် ပာ်ဖျါဃုာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိ တၢ်ဒုးသ့ၣ်ညါဝဲကမျၢၢ်လၢ တၢ်ဒုးတၢ်ယၤတၢ်ဟူးတၢ်ဂဲၤကဟဲက့ၤအိၣ်ထီၣ်ကဒါတဘျီဒီးအဃိန့ၣ် ပသ့ၣ်ညါဘၣ်လၢ သုးက့လွံၢ် ပှၤဘၣ်မူဘၣ်ဒါ Black Cobra ခိၣ်လၢ်နီၤ ထုးထီၣ်ဒီးဘိးဘၣ်ရၤလီၤဒုးသ့ၣ်ညါဝဲလၢကမျၢၢ်ကလူၤပိာ်ထွဲဝဲဒၣ် တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ကဲတၢ်ကစီၣ်ဖိဒုးအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.